ဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, ခါအံၤလၢယိၤကီၢ် တကွၢ်မုၢ်တနၣ်ရံၣ် 48 မံးနံးနီၤ, အခီပညီနုာ်လီၤဝဲဒၣ်လၢ လါ June အသီ 14, 2 နၣ်ရံၣ်မုၢ်ဒီးမုၢ်တဝါဒံးဘၣ်နီၤ, တၢ် 2 နၣ်ရံၣ်မးတဘၣ်ဒံးဒီး အဃိသတးဒီးန့ၣ်ဒီး ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤအမံၤလၢအိၣ်လီၤတဲာ်တဂၤ ဆဲးကျိးဆဲးကျၢလိာ်သး ပိာ်န့ၢ်ဖဲတယံာ်တမီၢ်ဒံးဘၣ်အံၤလီၤ. နီၤ ပှၤဆှၢဃီၤစ့တဒူၣ်အံၤန့ၣ်နီၤ ကိးဝဲဒၣ်အမံၤ လၢတၢ်အိၣ်ဖှိၣ်အမံၤနီၤ ကွဲးလီၤဝဲဒၣ်လၢဝ့ၢ် London ကညီဘျၢထံခရံာ်ဖိတၢ်အိၣ်ဖှိၣ် အဝဲအိၣ်ဝဲဒၣ်တၢ်လီၢ်န့ၣ်လၢ Ontario လၢ Canada အဝဲဒၣ် ပှၤတီခိၣ်ရိၣ်မဲတၢ်တဘျီညါ ယဆိကမိၣ်သးကမ့ၢ်သရၣ်ဒိၣ် Friday လီၤနီၤ. အဝဲဒၣ်ဆှၢဃီၤစ့လၢယစုပူၤန့ၣ် ခဲလၢာ်န့ၣ်နီၤ receipt န့ၣ်ခံဘ့ၣ်နီၤ, ပာ်ဖှိၣ်န့ၣ်လၢ စ့ယိၤန့ၣ်န့ၢ်ဝဲဒၣ် 6,800,630 နီၤ, 6,800,630 န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ ပသရၣ်ဒိၣ် Friday အဝဲမၢလီၤဃာ်ယၤဒ်အံၤ တိခိၣ်တခါန့ၣ်နီၤ မၢမၤစၢၤဝဲဒၣ် ပှၤဘၣ်ကီဘၣ်ခဲနီၤ လၢသုးက့တၢသ့ၣ်တဖၣ်န့ၣ် 11,000 နီၤ, ခံခါတခါန့ၣ် မၤစၢၤဝဲဒၣ်ပှၤဘၣ်ကီဘၣ်ခဲနီၤ လၢသုးက့ခံန့ၣ် 11,000 နီၤ, ဆူမဲာ်ညါတခါန့ၣ် မၤစၢၤပှၤဘၣ်ကီဘၣ်ခဲ လၢသုးက့သၢန့ၣ် 11,000 နီၤ, ဝံၤဘျီန့ၣ် ဆူမဲာ်ညါတခါန့ၣ် နီၤ မၤစၢၤဝဲဒၣ်ပှၤဘၣ်ကီဘၣ်ခဲကသံၣ်ပှ့ၤနီၤ လၢသုးက့ယဲၢ်န့ၣ် 11,000 နီၤ, ဝံၤဘျီန့ၣ် မၢဟ့ၣ်လီၤဝဲဒၣ်လၢ KTG ကရၢခိၣ်အစုပူၤနီၤ ဒ်သိးဒီး ကမၤစၢၤဝဲဒၣ်ပှၤတဂၤ မ့ၢ်ပှၤပှဲၤဂၤလဲၣ်တဲတဘၣ်ဘၣ်နီၤ လၢအထီၣ်တၢ်ဆါဟံၣ်ဖဲမုၢ်ယူၢ်န့ၣ် နီၤ မၢဟ့ၣ်လီၤကဒီးစ့လၢ KTG ကရၢခိၣ်အစုပူၤန့ၣ် 11,000 ကဒီး နီၤ, ဝံၤဘျီဆူမဲာ်ညါတခါန့ၣ် နီၤ အဝဲဒၣ်မၤစၢၤစ့ၢ်ကီးဝဲဒၣ်ကရံၣ်နံၤ နီၤ ပှၤဘၣ်ကီဘၣ်ခဲသ့ၣ်တဖၣ် 11,000 စ့ၢ်ကီးန့ၣ်လီၤ. အစ့န့ၣ်ခဲလၢာ်ကဲဝဲဒၣ် 6,600,000 နီၤ, 6,600,000 ဝံၤလီၤ အစ့န့ၣ်အိၣ်ပိၣ်တ့ၢ်က့ၤဝဲဒၣ် 26,630 န့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် နီၤ ဝ့ၢ် London ကညီဘျၢထံခရံာ်ဖိတၢ်အိၣ်ဖှိၣ် အိၣ်ဝဲဒၣ်လၢ Ontario Canada အတၢ်မၤစၢၤန့ၣ်လီၤ. စံးဘျုးစံးဖှိၣ်ဘၣ် တၢ်အိၣ်ဖှိၣ်ခိၣ်နၢ်သရၣ်သမါသ့ၣ်တဖၣ် ကိးဒံကိးဂၤ လၢဆှၢဃီၤတၢ်မၤစၢၤ လၢတၢ်တဘျီညါအံၤန့ၣ်လီၤ. တခီညါအံၤ အဝဲ တၢ်ဖံးစၢၤမၤစၢၤ ဟဲလီၤလီၤစှၤလံအဃိသတးဒီး ယဆိကမိၣ်သးလၢ ယကဘၣ်လဲၤအးလီၤက့ၤစ့လၢအအိၣ်ပိၣ်က့ၤသ့ၣ်တဖၣ် လၢအကျိၤအကျဲဒၣ်ဝဲန့ၣ် ယဆိကမိၣ်သးလၢယကမၤဝံၤမၤတဲာ်က့ၤ အဃိသတးဒီးန့ၣ်ဒီး ဒီပုၢ်ဒီဝဲၢ် လၢသုမ့ၢ်အဲၣ်ဒိးဆှၢဃီၤဘၣ်ဖုး သုတၢ်မၤစၢၤလၢအိၣ်လီၤတဲာ်သ့ၣ်တဖၣ်ဒီး ဝံသးစူၤ သုဆဲးကျိးယၤ ဘၣ်မနုၤအဃိသတးလဲၣ် တၢ်မၤစၢၤလၢသုကဆှၢဃီၤန့ၣ် ပှၤမံၤန့ၣ် ဆီတလဲအသးကွ့ၢ်ကွ့ၢ်လီၤ. တချုးသုဆှၢဘၣ် သုဘၣ်သံကွၢ်ဆိပာ်စၢၤယၤ ဒီးယကဟ့ၣ်သုပှၤမံၤ လၢသုဆှၢစ့သံသ့ၣ်တဖၣ်န့ၣ်လီၤ. အပူၤကွံာ် ပှၤမံၤလၢယဟ့ၣ်သုန့ၣ် တၢ်ဆီတလဲအိၣ်ထီၣ်ဝဲဒၣ်ကွ့ၢ်ကွ့ၢ်လီၤ. တနီၤန့ၣ် အကစၢ်တတူၢ်လိာ်လၢၤဘၣ်, တနီၤန့ၣ် အကစၢ်က့ၤလၢဒၢးက့ၤလၢလီၢ်လံ. အဃိသတးဒီးန့ၣ်ဒီး သူအီၤအမံၤတသ့လၢၤဘၣ်. အဃိန့ၣ်ဒီး ကးဆိပာ်စၢၤယၤ ဝံၤမး သုမ့ၢ်ဆှၢဃီၤမ့ၢ်နီၤ ကးဆိပာ်စၢၤယၤ. အဝဲအံၤ မ့ၢ်ဝဲဒၣ်တဂီၤညါအံၤ ကျိၣ်စ့အတၢ်ပာ်ဖျါန့ၣ်လီၤ. တၢ်ဘျုးလီၤ.